ကဲ ဂီၤနံၤဟါနၤလၢအဂ့ၤ သမူသကိးသ့ၣ် အဝဲ ယက တဲန့ၢ်သုတၢ်ဂ့ၢ်တၢ်ကျိၤတခါ အဝဲတၢတခါန့ၣ် ယဟံးန့ၢ်လၢ ခေတ်သစ် Media ပူၤ, ဒီးခံခါတခါန့ၣ် အဝဲယဟံးန့ၢ်ဝဲဒၣ်လၢ အဝဲ RFA အပူၤမ့ၢ်နီၤ, အဝဲဟးထီၣ်ဝဲဒၣ်တဂီၤညါအံၤလီၤ. ဒီးအဝဲန့ၣ်န့ၣ် တၢ်ဂ့ၢ်တၢ်ကျိၤတၢတခါန့ၣ် တၢ်မနုၤလဲၣ်န့ၣ်, တၢ်ဂ့ၢ်တၢ်ကျိၤတၢတခါန့ၣ် အဝဲယဟံးန့ၢ်လၢ ခေတ်သစ် Media ပူၤန့ၣ် အဝဲတၢ်ဒုးတၢ်ယၤဖဲမဟါ 7 နၣ်ရံၣ်ဘျဲၣ်န့ၣ် ကဲထီၣ်ဝဲဒၣ်လၢပလဲ ဟီၣ်ကဝီၤနီၤ ပလဲ မြို့နယ် အဝဲန့ၣ် စကဲကီၢ်ဒိၣ်ပူၤမ့ၢ်နီၤ. အဃိသတးန့ၣ် တၢ်ကဲထီၣ်အသးန့ၣ် အဝဲ ပထံၣ်ဘၣ်လၢပယီၤသုးန့ၣ်သံဝဲဒၣ် 15 ဂၤမ့ၢ်နီၤ, ဒီးပယီၤန့ၣ်သုးန့ၣ်သံဝဲဒၣ် 15 ဂၤ, ဒီးဘၣ်ဒိဟီဒီးဂီၢ်မုၢ်လီၤမး, ဘၣ်ဆၣ်ဒီး အဝဲ PDF သ့ၣ်တဖၣ်န့ၣ် တဲဖျါဝဲဒၣ်လၢ အဝဲ ပယီၤသုးန့ၣ် ခီဖျိလၢလဲၤထီၣ်က့ၤလီၤဖဲန့ၣ်န့ၣ် ကအိၣ်ဒၣ်ဖဲပှၤနီၣ်ဂံၢ်န့ၣ် ကအိၣ်ဒၣ် 80 ဘျဲၣ် 83 ဂၤ 84 ဂၤ 80 ဘျဲၣ်ဖဲန့ၣ်မ့ၢ်နီၤ. ဒီးဖဲလဲၤဆၢကတီၢ်န့ၣ် အဝဲဘၣ်တူၢ်လိာ်ဝဲဒၣ်ဒီး PDF ပှၤ ဒီးတၢ်ဒုးန့ၣ်ကဲထီၣ်ဝဲဒၣ် ဒီးပယီၤသုးန့ၣ်သံဝဲဒၣ်ပှၤ 13 ဂၤမ့ၢ်နီၤ. ဘၣ်ဆၣ်နာ်က့န့ၣ် မၤန့ၢ်ဝဲဒၣ်စုကဝဲၤတနီၤ, တမၤန့ၢ်ဝဲဒၣ်ခဲလၢာ်ဘၣ်. တမၤန့ၢ်ဝဲခဲလၢာ်န့ၣ်လၢမနုၤဃိလဲၣ်န့ၣ် ဒ်အကွဲးဖျါဝဲအသိးန့ၣ် ခီဖျိလၢကဘီယူၤဟဲခးလီၤတၢ်, အဃိသတးန့ၣ် ထၢဝဲတၢ်စုကဝဲၤတန့ၢ်ခဲလၢာ်ဘၣ်. မ့တမ့ၢ်လၢကဘီယူၤဟဲခးလီၤတၢ်ဒီး ထၢဝဲအစုကဝဲၤန့ၣ် ကန့ၢ်ဒီဒိၣ်မး, အဝဲပာ်ဖျါဒၣ်ဒ်န့ၣ်. အဃိသတးန့ၣ် ပယီၤန့ၣ် ပသ့ၣ်ညါတၢ်လီၤ မၤတၢ်ဒ်လဲၣ်ဒ်လဲၣ်န့ၣ် ပှၤဟဲထၢ တၢ်စုကဝဲၤတန့ၢ်န့ၣ် မ့ၢ်ဒၣ်လၢကဘီယူၤ အဃိသတးန့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤန့ၣ်တၢတခါ, ဒီးခံခါတခါန့ၣ် RFA ထုးထီၣ်ဝဲဒၣ်ဖဲအပူၤဝဲဒၣ်နၣ်ရံၣ် 11 နၣ်ရံၣ်အဘျဲၣ်, RFA ထုးထီၣ်ဝဲဒၣ်န့ၣ်ဒ်လဲၣ်န့ၣ် သံကွၢ်ဝဲဒၣ် NUCCT ဒီး အဝဲန့ၣ် NUCC ဒီးအဝဲန့ၣ် NUG လၢပှၤကညီကျါဒီးပာ်ဃုာ်စ့ၢ်ကီးဒီးအဝဲန့ၣ် ခဲနံၣ်ခိၣ်နၢ် ဒိၣ်ထီလၢပဒိၣ်တီနံၤ, ဒီးအဝဲက့ၤစံးဆၢဝဲဒၣ် တၢ်သံကွၢ် ဘၣ်ဃးဒီးလၢအဝဲန့ၣ် တၢ်ဂ့ၢ်တၢ်ကျိၤတၢ်ကဲထီၣ်အသးလၢကီၢ်ပယီၤခဲန့ၣ်လီၤ. ဒီးအဝဲ ခဲနံၣ်ခိၣ်နၢ် ဒိၣ်ထီလၢပဒိၣ်တီနံၤန့ၣ် စံးဝဲဒၣ်ဒ်လဲၣ်န့ၣ် ဘၣ်ဃးလၢ ကီၢ်ပယီၤပူၤန့ၣ် ခီဖျိလၢသုးပၢတၢ်အဃိသတးန့ၣ် လ့ၤတက့ၤ လ့ၤတက့ၤ ကထံၣ်လိာ်သးကတဲသကိးတၢ်န့ၣ် တၢ်ဂ့ၢ်တၢ်ကျိၤတအိၣ်ဘၣ်, ဒီးပကတဲသကိးတၢ်န့ၣ်တမ့ၢ်လၢတၢ်လီၤဆီကအိၣ်ဘၣ်, တၢ်စံၣ်စိၤတဲစိၤဒီးတၢ်လဲၤခီဖျိန့ၣ် လဲၤခီဖျိအါတ့ၢ်လံ, ဒီးအဝဲန့ၣ်တထံၣ်လိာ်ဒီးပယီၤန့ၣ် တဲစ့ၢ်ကီးဝဲဒၣ်န့ၣ်လီၤ. ဒီးဆူမဲာ်ညါတထံၣ် ပှၤသံကွၢ်စ့ၢ်ကီးအီၤလၢပှၤကဟ့ၣ်ဝဲဒၣ်ကညီကီၢ် ခီပညီန့ၣ် ပယီၤအသုးသ့ၣ်တဖၣ်န့ၣ် အသုးခိၣ်သုးနၢ်သ့ၣ်တဖၣ်န့ၣ် အစံယိၤဝဲကလုာ်ဒိၣ်ခိၣ်နၢ်လၢ အဝဲန့ၣ် ခီပညီ ပကထံၣ်လိာ်ပသး ဒီးပကတဲသကိးတၢ် ဒီးပကဟ့ၣ်ဝဲဒၣ် ကိုယ်ပိုင်အုပ်ချုပ်ခွင့် မ့ၢ်နီၤ, လၢလီၢ်ကဝီၤတဂၤတနၢၤတဂၤတနၢၤအဂ့ၢ်န့ၣ် အဝဲ စံးဘၣ်စ့ၢ်ကီးဝဲဒၣ်လၢတၢ်ဂ့ၢ်ဝဲန့ၣ်န့ၣ် ပတၢ်လဲၤခီဖျိအါလံ လ့ၤတက့ၤပတမၤဃုာ်ဘၣ်. အဒိန့ၣ် အဝဲ မ့ၢ်မၤဝဲဒၣ်တၢ်ဒုးလၢကခ့ၣ်ဒီးပတုာ်ဝဲလၢကညီ, မ့ၢ်မၤလၢကညီဒီးပတုာ်ဝဲဒၣ်လၢယိၤ, မ့ၢ်မၤလၢယိၤဒီးပတုာ်ဝဲဒၣ်လၢဝး ဒ်စမံၤ. အဃိသတးန့ၣ် အဝဲ KNU ခိၣ်နၢ်တဂၤ စံးဝဲဒၣ်လၢ တကနၣ်ဃုာ်ဝဲဘၣ် ဒီးတမၤဝဲဘၣ်, ဒီးတလဲၤထံၣ်လိာ်စ့ၢ်ကီးအသးဘၣ်, တၢ်လံၣ်တၢ်လီဝဲန့ၣ်န့ၣ် လၢမိၢ်စိၤပၢ်ဃးန့ၣ် တိၢ်ဝဲဒၣ်အဘျီအါလံ. အဃိသတးန့ၣ် တမၤဃုာ်ဝဲဒၣ်ဝဲဘၣ်န့ၣ်လီၤ. ဒီးတၢ်ဝဲအံၤ တၢ်ဂ့ၢ်တၢ်ကျိၤဝဲအံၤ မ့ၢ်ဝဲဒၣ်ရှဲရှဲဖိတခါ တၢ်ရှဲရှဲဖိတခါလၢ အပာ်ဖျါထီၣ်ဝဲဒၣ် လၢအတတူၢ်လိာ်ဝဲဒၣ် မီၤစိရိၤအတၢ် ပကတဲလၢမီၤစိရိၤအတၢ် ဃ့ထီၣ်ဝဲအံၤဘၣ်, ဒီးတမၤဃုာ်ဝဲဘၣ်န့ၣ် ပတဲသ့လီၤ. အဝဲခီပညီတၢ်ကတိၤဒီး ပှၤခိၣ်ပှၤနၢ်ဒီးကတဲတၢ်ကတိၤ ဒ်ဆူၣ်ဆူၣ်ဘှဲၣ်ဘှဲၣ်ဒ်သ့လီၤထဲလီၤမး, အါန့ၢ်န့ၣ်ဒ်တသ့လၢာ်စ့ၢ်ကီးဘၣ်. အဝဲန့ၣ်ဒီးပဝဲကိးဂၤဒဲးပနၢ်ပၢၢ်လီၤ. အဝဲန့ၣ်ပှၤတူၢ်လိာ်ပှၤတတူၢ်လိာ်ဒ်တဲဝဲဒၣ်လၢတဘျုးဘျီလံ. အဃိသတးန့ၣ်ဒီးတဲဝဲဒၣ်မ့ၢ်တၢ်လၢအရှဲလီၤ. အဝဲန့ၣ်တခါ, ဒီးဆူမဲာ်ညါတထံၣ်န့ၣ် အဝဲန့ၣ်လၢ NUG အပှၤတဂၤစ့ၢ်ကီး အဝဲတဲဝဲဒၣ်လၢ စံးဘျုးက့ၤဝဲ KNU မ့ၢ်နီၤ, ခီဖျိလၢတၢ်ဒုးတၢ်ယၤလၢထီဒါက့ၤဝဲ စစ်အာဏာရှင် ဝဲန့ၣ် တၢ်လၢတၢ်ဘျုးတၢ်ဖှိၣ်လၢ အဝဲသ့ၣ်အဂီၢ် ဒီးပာ်လၤပာ်ကပီၤဝဲဒၣ် KNU, ခီဖျိလၢ KNU န့ၣ် မ့ၢ်ကရၢတဖုလၢအဝဲ တၢ်ပၢၢ်ဆၢလၢအအိၣ်ဒီး ပကတဲတၢ်ထံၣ်လၢထီ, အိၣ်ဒီးက့ၣ်စီ, ဒီးမ့ၢ်စ့ၢ်ကီးတၢ်ပၢၢ်ဆၢလၢဖုလၢဖးဒိၣ်မ့ၢ်နီၤ. ဖဲ PDF ဟဲထီၣ်လၢပှၤလၢအမၤစၢၤဝဲဒၣ် PDF ဒီးဟ့ၣ်ဒ်သိးတၢ်စုကဝဲၤမ့ၢ်ဂ့ၤ, တၢ်ဖံးလိမၤဒိမ့ၢ်ဂ့ၤ, ဒီးတၢ်ခဲလၢာ်ခဲဆ့န့ၣ်မ့ၢ်ဒၣ်ဝဲ အဝဲန့ၣ် KNU န့ၣ်လီၤ. အဃိသတးဝဲစံးဘျုးက့ၤဝဲဒီးပာ်လၤကပာ်ကပီၤဝဲဒၣ်န့ၣ်လီၤ. ဒီးလၢတဂီၤညါအံၤ မ့ၢ်တၢ်လၢယအဲၣ်ဒိးတဲ တၢ်ဂ့ၢ်တၢ်ကျိၤလၢသုးကိၣ်ဒီးအိၣ်ဒီးစီသ့ၣ်တဖၣ်, တမ့ၢ်လဲၤကနၣ်လၢအဝဲသ့ၣ်အကစၢ်တဲအကစၢ်ကွဲးဒုး ခီပညီတုၤလီၤဒိၣ်တကဲးမး အဝဲန့ၣ်ယကိးကါက့ၤအီၤဒီး ယခီပညီယဟံးန့ၢ်အီၤတနီၤဒီးယတဲဖုၣ်လီၤအီၤန့ၣ်လီၤ. ယတတဲအီၤဒ်အဝဲတဲဝဲအသိးဘၣ်, မ့ၢ်တဲဒ်န့ၣ်အသိးန့ၣ် အဝဲသ့ၣ်တဖၣ်န့ၣ် ထီဒိၣ်မးန့ၣ်လီၤ. တၢ်ဘျုး.